နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်နီၤ. တနၤညါအံၤ ပှၤဆှၢဃီၤတၢ်မၤစၢၤန့ၣ် အိၣ်ဝဲဒၣ်သၢဂၤသၢဒူၣ်နီၤ. လဲၤဆိလၢပှၤတိခိၣ်တဒူၣ် တၢ်တဒူၣ်အံၤ အဝဲဆှၢဃီၤဝဲဒၣ်စ့နီၤ လၢယဘဲၣ်ပူၤန့ၣ် ခဲလၢာ်န့ၣ် 147,760, 147,760. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, စ့ဖိတပီၢ်, မုၣ်ဖီ 50, တၢ်ဒံၣ် 50, ဆံးတ့ၣ် 50, ဖိဝ့ 20, ဟၣ်မူ 20, တပာ်ဖျါမံၤဘၣ် 20, မ့ၣ်အူ 20, ဒီးအကတၢၢ်တဂၤတပာ်ဖျါမံၤစ့ၢ်ကီးဘၣ်တပီၢ်န့ၣ်လီၤ. ခဲလၢာ်န့ၣ် ကဲဝဲဒၣ်လွံၢ်ပီၢ်ဒီး 30 နီၤ. ဒီးပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ, တဲဝဲမၢမၤစၢၤဝဲဒၣ် သုးခိၣ်အဲၣ်မၠးထူနီၤ တၢ်လိၣ်တၢ်လဲၤသ့ၣ်တဖၣ်န့ၣ် 140,000 ဘး, 140,000 ဘး. ဝံၤဘျီအစ့အိၣ်တ့ၢ်က့ၤဝဲဒၣ်နွံပီၢ်ဒီး 60 န့ၣ်ဒီး အဝဲဟ့ၣ်လီၤဝဲဒၣ်ဘၣ်အလဲန့ၣ်လီၤ. အဝဲအံၤမ့ၢ်ဝဲဒၣ်ပုၢ်ဖိဝဲၢ်ဖိ လၢအိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤသ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်ကဒီး အအံၤတဂၤအံၤ ဝံသးစူၤ တမ့ၢ်တဒူၣ်ဘၣ် တၢ်တခါအံၤတဂၤလီၤနီၤ. အဝဲဆှၢဃီၤဝဲဒၣ်စ့ 76,780 ဒီး 52 စတၢၢ်, 52 စတၢၢ်ခါန့ၣ်ဒီး လဲၤထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 76,780 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤဝဲဒၣ်လၢစီၤမူဒီ အဝဲအိၣ်ဝဲဒၣ်လၢဝ့ၢ် Cozad, Nebraska ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤ အဝဲမၢလီၤဃာ်ယၤ တဲဝဲဒၣ်မၢ ဟ့ၣ်လီၤမၤစၢၤဝဲဒၣ်သုးခိၣ်လါဖိန့ၣ် 740,000 ဘး, 740,000 ဘး. ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ် 27,080 န့ၣ် အဝဲဟ့ၣ်လီၤဝဲဒၣ်ပှၤထုးစ့အလဲၤ ဒီးအိၣ်ပိာ်က့ၤတနီၤ အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ် စီၤမူဒီ အိၣ်ဝဲဒၣ်လၢ Cozad, Nebraska ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါအကတၢၢ်တဒူၣ်, တၢ်တဒူၣ်အံၤ ဆှၢဃီၤဝဲဒၣ်စ့ 620,040, 620,040 အံၤန့ၣ် ပှၤလၢအမၤစၢၤတၢ်န့ၣ် ကိးလီၤအမံၤလၢ Peace Brother Karen Community, Peace Brother Karen Community ဒီး နွံအူ တော်လှန်ရေး အဝဲအိၣ်ဝဲဒၣ်တၢ်လီၢ်န့ၣ်လၢ Fort Wayne, Indiana ကီၢ်အမဲရကၤ, ပှၤတီခိၣ်ရိၣ်မဲန့ၣ်ဒီး ကိးဝဲဒၣ်အမံၤလၢ တံၢ်မီၢ်သီ, အနီၢ်ကီၢ်တၢ်တဒူၣ်အံၤ ဆှၢဃီၤစ့ တဘျုးဘျီညါလံ, ယဒွးက့ၤတဘၣ်လၢၤဘၣ်, တဝီညါအံၤဒီး အဝဲပၢၢ်ထီၣ်ကဒါကဒီးလံ, အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်သုဝဲသ့ၣ်တဖၣ်ဒိၣ်မး, ပှၤတီခိၣ်ရိၣ်မဲ လၢညါန့ၣ် အိၣ်ခံဂၤသၢဂၤညါ, ဘၣ်ဆၣ်သနာ်က့ တဝီညါအံၤ ပာ်ဖျါထီၣ်ဝဲဒၣ်တဂၤလီၤ. ဝံၤဘျီန့ၣ် စ့တခါအံၤန့ၣ်ဒီး အဝဲမၢလီၤဝဲဒၣ်ဒ်အံၤ, မၢမၤစၢၤဝဲဒၣ်သုးခိၣ်ဒးဘီ အ drone ပှ့ၤန့ၣ် 30,000 ဘး, 30,000 ဘး သုးခိၣ်ဒးဘီ drone ပှ့ၤ, ဝံၤဘျီန့ၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါ တၢ်ချံတၢ်သၣ်ပှ့ၤန့ၣ် 30,000 ဘးစ့ၢ်ကီး, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 20,040 န့ၣ် အဝဲဟ့ၣ်လီၤဝဲဒၣ်ပှၤဘၣ်အလဲ ဒီးအိၣ်တ့ၢ်က့ၤတနီၤန့ၣ်ဒီး အဝဲဟ့ၣ်လီၤယၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် Peace Brother Karen Community ဒီး နွံအူ တော်လှန်ရေး အိၣ်ဝဲဒၣ်လၢ Fort Wayne, Indiana ကီၢ်အမဲရကၤ အတၢ်မၤစၢၤန့ၣ်လီၤ. စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ် ဒိၣ်မး လၢသုအဲၣ်ဘၣ် အဝဲဒၣ်သုးခိၣ်သုးနၢ် သုသိၣ်ဒူ သုတၢ်ပၢၢ်ဆၢသ့ၣ်တဖၣ်အဃိသတးဒီးန့ၣ်ဒီး သုဆှၢဃီၤသုတၢ်မၤစၢၤ တလီၤဘှံးတလီၤတီၤဘၣ်. ယဲဒၣ်တၢ်က့ ယပတြၢၤအီၣ်အူဘၣ်သုဒိၣ်မးလီၤ. လၢသုအဲၣ်ဘၣ်သုပှၤကလုာ်တခါဒီး အဲၣ်မူးအဲၣ်နီၤလီၤ. အဃိသတးဒီးန့ၣ်ဒီး ဖျါဝဲဒၣ်လၢသုတၢ်ဆှၢဃီၤဝဲဒၣ်တၢ်ဖံးစၢၤမၤစၢၤသ့ၣ်တဖၣ်န့ၣ်လီၤ. စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. မ့မ့ၢ်လၢ အဝဲဒၣ်အီခီၣ်ထံၣ်ဖိ မ့မ့ၢ်လၢအဝဲဒၣ် စ့လၢပှၤမၤစၢၤဝဲဒၣ် သုးခိၣ်ဒးဘီအ drone ပှ့ၤန့ၣ် အဝဲဒၣ်ယပာ်ဖှိၣ်န့ၣ် န့ၢ်ဝဲဒၣ် 605,001 ပီၢ်, ဒ်သိးဒီးယတဲပာ်လၢညါအသိးနီၤ လိၣ်ဘၣ်ဝဲဒၣ်ခဲလၢာ်န့ၣ် သၢကလီၢ်, သၢကလီၢ်န့ၣ်ဒီး ယဆိကမိၣ်သးပှၤမၤစၢၤလၢအဂၤဒ်ကအိၣ်ဘၣ်ယၤတနီၤဒံး, အဃိသတးဒီးန့ၣ်ဒီး ယဆိကမိၣ်သးလၢယဟံးထီၣ်ဖီၣ်ထီၣ်မူဒါ မ့ၢ်န့ၢ်လီၤတကလီၢ် တကလီၢ်ဘျဲၣ်ဘျဲၣ်န့ၣ်ဒီး ဃးဃ့လံ, ယဆိကမိၣ်ဒ်န့ၣ်. အဃိသတးဒီးန့ၣ်ဒီး န့ၢ်ဝဲဒၣ် 65,000 မၢဒီးတပီၢ်, ပှၤမၤစၢၤတၢ်န့ၣ်အိၣ်ဝဲဒၣ်တဂၤ ခံဂၤ သၢဂၤ လွံၢ်ဂၤ ယဲၢ်ဂၤ, ပှၤမၤစၢၤတၢ်န့ၣ် ယဲၢ်မၢဃုပီၢ်တဂၤ, တကလးတဂၤ, ဝံၤဘျီန့ၣ်ဒီး ခွံမၢယဲၢ်ပီၢ်တဒူၣ်, ဝံၤဘျီန့ၣ်ဒီး ဒူၣ်ဖိထၢဖိတဒူၣ် မၤစၢၤဝဲဒၣ်တကလး, ဝံၤဘျီန့ၣ် Peace Brother မၤစၢၤကဒီးဝဲဒၣ်သၢကလး, ခဲလၢာ်န့ၣ် 65,000 မၢဒီးတပီၢ်န့ၣ်လီၤ. လိၣ်ဒံးနီၤ လိၣ်ဒံး, တပှဲၤတဝၢ်ဒံးဘၣ်. အဃိသတးဒီးန့ၣ်ဒီး ပှၤလၢမ့ၢ်အဲၣ်ဒိးဆီၣ်ထွဲမၤစၢၤ သုးခိၣ်ဒးဘီ လၢကပှ့ၤဝဲဒၣ် drone ကသူဝဲဒၣ်လၢဒုးယၤတကပၤအဂီၢ်န့ၣ်ဒီး အိးထီၣ်တူၢ်လိာ်ဒ်န့ၣ်လီၤ. ဒီးနီၢ်ကီၢ်က့န့ၣ် ပှၤဆှၢန့ၢ်အီၤန့ၣ် အိၣ်ဒံးအိၣ်ဒံးလၢအဂၤအိၣ်ခံဂၤသၢဂၤဒံး, ဘၣ်ဆၣ်နာ်က့ဒီး ခီဖျိလၢအဝဲဒၣ်တတဲဝဲဒၣ်လၢ drone ဘၣ်အဃိသတးဒီး ယတဂ့ၢ်လၢ drone သ့ၣ်တဖၣ်အကျါဘၣ်, တဲဝဲဒၣ်လၢမၤစၢၤလၢတၢ်ချံတၢ်သၣ်သ့ၣ်တဖၣ်ဒီး ယမၤန့ၢ်အီၤလၢတၢ်ချံတၢ်သၣ်လီၤ. မ့မ့ၢ်ပှၤလၢအတဲယၤလၢ drone သ့ၣ်တဖၣ်န့ၣ်ဒီး ယမၤနီၣ်မၤဃါဃာ်လၢ drone လီၤ. အဃိသတးန့ၣ်ဒီး အဝဲဒၣ်လိၣ်ဒံး မ့ၢ်တကလီၢ်န့ၣ်ဒုးလိၣ်ဒံးဝဲဒၣ် သၢကလးဘျဲၣ်နီၤ, သၢကလးလွံၢ်မၢဘျဲၣ် သၢကလးယဲၢ်မၢ, တကလီၢ်ကထီၣ်ဘးန့ၣ် အဃိသတးန့ၣ်ဒီး အဝဲဒၣ်သးမ့ၢ်ဆူၣ်တဂၤဂၤ မၤစၢၤသကိးသ့ဒံး, ဘၣ်မနုၤအဃိသတးလဲၣ် တၢ်တပှဲၤဒံးဘၣ်. အဃိသတးဒီးန့ၣ်ဒီး ပထံၣ်ဘၣ်လၢခဲခါအံၤအသူဝဲ တကပၤသနာ်က့ လၢအသူဝဲအတၢ်လီၢ်တၢ်ကျဲန့ၣ်ဒီး ပမ့ၢ်တဲလိၤလိၤဒီး အဝဲဒၣ်အိၣ်ဒီးတၢ်ပလီၢ်ပဒီဃာ်သးထီဘိစ့ၢ်ကီးလီၤ. ဒုၣ်ဒါတမံခ့မံတပ့ၤဘၣ် လၢအသူဝဲသ့ၣ်တဖၣ် ခီဖျိလၢအသူဝဲသ့ၣ်တဖၣ်အတၢ်ဖံးတၢ်မၤလၢအပူၤကွံာ်န့ၣ်ဒီး ဒုးကဲထီၣ်ဝဲဒၣ်ဒုၣ်ဒါသ့ၣ်တဖၣ်တၢ်သူၣ်တမုာ်သးတမုာ်ဘၣ်. အဃိသတးန့ၣ်ဒီး ဒုၣ်ဒါသ့ၣ်တဖၣ် ကီၣ်ကးဟဲမၤန့ၢ်က့ၤ ဟဲဟံးန့ၢ်က့ၤ ဟဲထီၣ်န့ၢ်က့ၤ တၢ်လီၢ်တၢ်ကျဲလၢအသူဝဲသ့ၣ်တဖၣ်လဲၤမၤန့ၢ်ဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး မ့မ့ၢ်လၢအတၢ်ဖံးတၢ်မၤန့ၣ်ဒုးတလိၣ်ပတဲလၢၤဘၣ်, ဖျါခရၢကလးလီၤ. ပနၢ်ပၢၢ်အီၤသ့ အဃိသတးဒီး ပဆီၣ်ထွဲအီၤ ပသူၣ်နၢၤပသးတံၢ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ကျိၣ်စ့ အတၢ်ပာ်ဖျါလၢမုၢ်တနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.